ကဲ ပကဘါထုကဖၣ်နီၤ. ကစၢ်ဧၢ တၢ်ဘျုးလီၤ. တဟါညါအံၤ ပထံၣ်လိာ်သးဒီးကဒီးဒီး ပဒီပုၢ်ဝဲၢ်လၢ KHTS ဒီးပပှၤစိာ်တၢ်သးခုကစီၣ်သ့ၣ်တဖၣ်လီၤ. တနီၤမ့ၢ်သရၣ်သမါသ့ၣ်တဖၣ်လၢကစၢ်ယွၤသူဝဲသ့ၣ်လီၤ. ဒီးတနီၤစ့ၢ်ကီး ကစၢ်ယွၤအိးထီၣ်ကျဲလၢတၢ်သးခုကစီၣ်အတြဲၤ လၢတၢ်အိၣ်ဖှိၣ်မ့ၢ်ဂ့ၤ ကၠိမ့ၢ်ဂ့ၤ လၢတၢ်မၤလီၢ်တတီၤတတီၤသ့ၣ်တဖၣ်မ့ၢ်ဂ့ၤလီၤ. အဃိဒီးပစံးဘျုးကစၢ်ယွၤလီၤ လၢပထံၣ်လိာ်သးဝဲအံၤ. ဒီးယဃ့ကညးနၤတကတီၢ်ညါအံၤ တမ့ၢ်လၢပတၢ်ဂ့ၤအဃိဘၣ်, ကစၢ်ယွၤကလုၢ်ကထါတၢ်ဂ့ၤ, ကစၢ်ယွၤကလုၢ်ကထါအစိကမီၤ, ဒီးပကစၢ်ယ့ၣ်ၡူးခရံာ်, ဒီးပကစၢ်ယွၤအဘီအမုၢ်ကမၤတၢ်, ဒီးပနာ်သပှၢ်ကတၢၢ်လီၤ. တၢ်သိၣ်လိတကတီၢ်ညါအံၤန့ၣ် ကလၢထီၣ်ပှဲၤထီၣ်လၢပှၤစိာ်တၢ်သးခုကစီၣ်သ့ၣ်တဖၣ် တၢ်သးခုကစီၣ်ပျီပူၤတဂၤဘၣ်တဂၤ မၤစၢၤဘၣ်ပှၤန့ၣ်တက့ၢ်. ဒီးပဃ့နၤလၢထဲပကစၢ်ယ့ၣ်ၡူးခရံာ်န့ၣ် ကလီၣ်ဖျါထီၣ်သးလၢပဂီၢ်အါထီၣ်, ဒီးထဲကစၢ်ယွၤအဘီအမုၢ်န့ၣ်လီၤ ကလၢပှဲၤထီၣ်ဒီးတၢ်ခံးတၢ်နၤအဘီအမုၢ်ကလီၤပှီၢ်ကွံာ်, ဒီးထဲပကစၢ်ယွၤသးစီဆှံန့ၣ် ကဒုးကူၣ်ဘၣ်ဖးသ့ပှၤ ကဟ့ၣ်စိကမီၤပှၤ လၢတၢ်လၢ တုၤလၢပတၢ်သးခုကစီၣ်အပျီ ဒီးလၢထီၣ်ပှဲၤထီၣ် ဒီးတၢ်မၤလိခဲလၢာ် ပကသးခုလၢကစၢ်ယွၤပူၤကသ့အဂီၢ် နမၤစၢၤပှၤတက့ၢ်. ပာ်လီၤက့ၤဆၢကတီၢ် ခဲလၢာ်လၢနစုပူၤ ပျၢ်ပတၢ်ကမၣ် ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးက့ၤနၤထဲလၢပကစၢ်ခရံာ်မံၤလီၤ. အၤမ့ၣ်. ကဲ အဝဲဒၣ်တနံၤညါအံၤ ဒိးန့ၢ်တၢ်တခါန့ၣ်လံနီၤ, တၢ်သိၣ် တၢ်လၢယဆၢန့ၢ်သုလံနီၤ, ဝံသးစူၤ ကဲဒိၣ်ဟ့ၣ်လီၤကွၢ်ဒဲးလံနီၤ. ဒိးန့ၢ်ယၤဒီပုၢ်ဝဲၢ်မုၣ်အဒဲနၤ. Okay, okay. Okay နီၤ. ကဲ တနံၤညါအံၤန့ၣ် ပကလဲၤလၢပတၢ်မၤလိလီၤ. အဝဲတနံၤညါအံၤန့ၣ် တၢ်ဂ့ၢ်လၢပကမၤလိတနံၤညါန့ၣ် ဘၣ်ဃးဒီး ပှၤကညီအတၢ်ဂုာ်ကျဲးစၢးထဲးဂံၢ်ထဲးဘါလၢကထူၣ်ဖျဲးထီၣ်ကွံာ်လၢအနီၢ်သးတၢ်ကီတၢ်ခဲအပူၤမ့ၢ်နီၤ. အဝဲန့ၣ် ခီပညီန့ၣ် ပှၤကညီအတၢ်ဂုာ်ကျဲးစၢးမ့ၢ်နီၤ လၢကျဲဘိဘိ လၢကထူၣ်ဖျဲးထီၣ်လၢအနီၢ်သးတၢ်ကီတၢ်ခဲအပူၤန့ၣ် အဝဲန့ၣ် မ့ၢ်ဝဲဒၣ် ကစၢ်ယွၤကလုၢ်ကထါ တၢ်ဂ့ၢ်ခိၣ်တီလၢ မ့ၢ်ဝဲဒၣ် အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 9 ဒီးမၤတၢ်အဆၢဒိၣ် 4 အဆၢဖိ 12 အဝဲအံၤန့ၣ် မ့ၢ်ကစၢ်ယွၤကလုၢ်ကထါ တၢ်ဂ့ၢ် ဒီးပဃ့ကညးလၢပဒီပုၢ်ဝဲၢ်မုၣ် ဒဲနၤ ကဖးန့ၢ်ပှၤလံာ်စီဆှံလၢ screen ပူၤခါဒံး အဝဲဒၣ် အ့းဖ့းစူးဒီးမၤတၢ်ခဲလၢာ်န့ၣ် အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 9. အဂ့ၢ်ဒ်အံၤ, သုတုၤလၢတၢ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ, ဒ်သိးပှၤအသုတပာ်သးကဖၢလၢနီတဂၤတဂ့ၤဒီး တမ့ၢ်ဘၣ်လၢတၢ်မၤအဃိဘၣ်. မၤတၢ်အဆၢဒိၣ် 4 အဆၢဖိ 12, ဒီးတၢ်အုၣ်က့ၤခီၣ်က့ၤပှၤ တၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ, လၢမူခိၣ်အဖီလာ် တၢ်တဟ့ၣ်ဘၣ်ပဝဲလၢပဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. အၤမ့ၣ်. ယနာ်လၢ အဝဲပနၢ်ကပၢၢ်ကဆှဲနီၤ ပကလဲၤလၢတၢ်ဂ့ၢ်လီၤ. တချုးလၢယသံကွၢ်တၢ်, တချုးလၢအဝဲပလဲၤတၢ်သိၣ်လိဘၣ်, ထီဘိန့ၣ်ယသံကွၢ်လီၤလီၤ. တၢ်သံကွၢ်န့ၣ် အဘၣ်အကမၣ်န့ၣ် အတွၤတအိၣ်ဘၣ်. န့ၣ်မ့ၢ်ပနၢ်ပၢၢ်ထဲလဲၣ်လီၤမး. အနီၢ်ဂၤတမံၤအံၤန့ၣ် အဝဲ တမ့ၢ်တၢ်ဂ့ၢ် ယသံကွၢ် ယစံးဆၢတဘၣ်ဘၣ်အဃိဒီး အတမ့ၢ်ဘၣ်မး. တၢ်လၢတၢ်စံးဆၢန့ၣ် ဘၣ်ခဲလၢာ်လီၤ. အဃိဒီး ပအဲၣ်ဒိးဃ့ကညးဘၣ် ဒီပုၢ်ဝဲၢ်မုၣ် အဝဲဒၣ် ဒီပုၢ်ဝဲၢ်မုၣ်ဒဲနၤ ကစံးဆၢဘၣ်နီၤ. အဝဲဒၣ် ကဲ တၢ်သးခုကစီၣ်ဒီးတၢ်ဘူၣ်တၢ်ဘါတဖၣ်န့ၣ် အတၢ်လီၤဆီလိာ်သးစ့ၢ်ဧါ. အလီၤဆီလိာ်သးစ့ၢ်ဧါ. အဝဲဝံသးစူၤနကအိးထီၣ်တၢ်ကလုၢ်လီၤနကတဲဘၣ်မး, အဝဲ အလီၤဆီဧါ, မ့မ့ၢ်လီၤဆီဒီးနတဲဘၣ်ပှၤတဖျၢၣ်, မ့ၢ်တလီၤဆီဘၣ်ဒီး တလီၤဆီဘၣ်, ဒ်သိးသိးလီၤ, အဝဲနကတဲဘၣ်ပှၤမး. လၢယကစၢ်ဒၣ်ထံၣ် တၢ်သးခုကစီၣ်ဒီပုၢ်ဒီဝဲၢ်န့ၣ် အလီၤဆီမး. အလီၤဆီစံးဒ်န့ၣ် လၢယကစၢ်တဂၤတၢ်နၢ်ပၢၢ်နီၤ မ့ၢ်ဘၣ်တဘၣ်တသ့ၣ်ညါဘၣ်. အကဲဒၣ်တၢ်သးခုကစီၣ်စံးဒ်န့ၣ် အခီပညီန့ၣ်မ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤ တၢ်တဲဖျါဘၣ်ဃးလၢကစၢ်ယွၤကလုၢ်ကထါ, မ့မ့ၢ်လၢတၢ်ဘူၣ်တၢ်ဘါဟီဒုန့ၣ် လီၤဂာ်ဒ်သိးလၢ ပှၤခရံာ်ဖိသ့ၣ်တဖၣ် တၢ်စူၢ်တၢ်နာ်ဒီးတၢ်ဘူၣ်ထီၣ်ဘါထီၣ်မး, နာ်က့သ့ၣ်တၢ်ခံခါန့ၣ် အဘျးစဲလိာ်သးလီၤမး. ယအဲၣ်ဒိးတဲခဲခဲအံၤဒ်န့ၣ် တကးအံၤ ပှၤကိးဂၤဒဲးနီၤ, တၢ်ဘူၣ်တၢ်ဘါန့ၣ် တမ့ၢ်ထဲလၢပှၤခရံာ်ဖိဘၣ်. တၢ်ဘူၣ်တၢ်ဘါခဲလၢာ်န့ၣ် အလီၤဆီလိာ်သးဒီးတၢ်သးခုကစီၣ်ယၤနီၤ, အဝဲန့ၣ်န့ၣ်မး. ဘၣ်မနုၤဃိလဲၣ် ပှၤတနီၤနီၤတဲဝဲ, သုနာ်ကစၢ်ယွၤတဂၤဃီလဲၣ်, ပနာ်ကစၢ်ယွၤဒ်သိးသိးလီၤမး. အဝဲန့ၣ် အအိၣ်ယံၤမး, အဃိဒီးအလီၤဆီယၤ, အဝဲန့ၣ် နထံၣ်န့ၣ်အလီၤဆီယၤ, အဒ်သိး မ့တမ့ၢ်အလီၤဆီဧါ. အလီၤဆီဝဲ, လီၤဆီ, မ့မ့ၢ်, အခဲနီၤ လီၤဆီဝဲလီၤ, အဝဲတဲဝဲလီၤဆီဝဲလီၤ. ကဲ, လၢပဒီပုၢ်ဝဲၢ် တၢ်ပိာ်ခွါမဲာ်ညါခံဂၤန့ၣ် အဆ့ကၤလါလါတဂၤဒီး အဆ့ကၤသူသူတဂၤ, လၢအဆ့ကၤသူသူတဂၤန့ၣ် အဝဲကတဲဘၣ်ပှၤဒ် အလီၤဆီယၤ, မ့ၢ်လီၤဆီဒီးတဲလီၤဆီ, မ့ၢ်တလီၤဆီဘၣ်ဒီးတလီၤဆီဘၣ်. လီၤဆီဝဲ, လီၤဆီဖးဒိၣ်ညါ. အဝဲမ့ၢ်ကွၢ်က့ၤလၢတၢ်ဘူၣ်တၢ်ဘါတၢ်ပာ်ဖျါတဖၣ်န့ၣ် စးထီၣ်ဖဲလၢ ပှၤကညီ လီၤဖးဒီးကစၢ်ယွၤန့ၣ်ဧါ, နၤနဃုကစၢ်ယွၤ, ယၤယဃုကစၢ်ယွၤ, နၤနဃုလၢဟီၣ်ခိၣ်, ယၤယဃုလၢဟီၣ်ခိၣ်, ဃုလၢမတၤမတၤအိၣ်, ဃုလီၤဒိၣ်မးတဲဒၣ်, အန့ၣ် ကွၢ်က့ၤဝဲဒၣ်လၢတၢ်ဘူၣ်တၢ်ဘါတဖၣ်ပာ်ဖျါဝဲလီၤ. လၢတၢ်သးခုကစီၣ်တဖၣ်ဒီး ပသ့ၣ်ညါက့ၤဝဲဒၣ်အါ အဝဲဒၣ်ကစၢ်ခရံာ် မတၤလဲၤဟဲလီၤဒီးမတၤလဲၤ, အဟဲအုၣ်က့ၤခီၣ်က့ၤပှၤဒီး ပတဲဒၣ် ပတၢ်ရ့လိာ်မုာ်လိာ်ဒီးကစၢ်ယွၤန့ၣ် ဟဲမတၤလဲၣ်, တဲသ့မးလၢဟဲဂ့ၤထီၣ်က့ၤဒ်န့ၣ်, တၢ်လီၤဆီ တၢ်ဘျုးလီၤ. ဆိကမိၣ်ဝဲကဖးဝဲလံာ်လၢပှၤဟ့ၣ်အီၤတဘ့ၣ်န့ၣ်လံဧါလီၤနီၤ. အဝဲန့ၣ်ကဘၣ်မံယၤန့ၣ်, ကဲ လီၤဆီဝဲလီၤနီၤ. တၢ်သးခုကစီၣ်ဒီးတၢ်ဘူၣ်တၢ်ဘါအဂၤတဖၣ်န့ၣ် အလီၤဆီဝဲလီၤ. အဃိဒီးပှၤလၢမ့ၢ်တဲဒ်သိးဒီး ယဆိကမိၣ်ဒီးတနၢ်ပၢၢ်လံာ်စီဆှံဘၣ်. ပှၤလၢမ့ၢ်တဲဒ်သိး အဝဲ ပလီၢ်သးမးနီၤ. လၢတၢ်တခါအံၤ ဘၣ်မနုၤဃိလၢယဟဲဒုးအိၣ်ထီၣ်တၢ်ဂ့ၢ်တခါအံၤလဲၣ်န့ၣ် ယဲယလဲၤတၢ်သးခုကစီၣ်အပျီန့ၣ် ယထံၣ်ဘၣ်မး. အဝဲတလိၣ်ဘၣ်မး နတၢ်ဘူၣ်တၢ်ဘါဒီး အဝဲနနာ်ကစၢ်ယွၤလီၤ ပနာ်တဂၤန့ၣ် အဒ်သိးလိာ်သးမး. အဝဲ မူစလ့ၣ်ဒီးတဲယဲန့ၣ်လီၤ. အဝဲ Buddha ဒီးတဲဒ်န့ၣ်လီၤ. အဝဲဒၣ် ပကတဲမးလၢ Hindu ဒီးတဲဒ်န့ၣ်လီၤ. အဃိဒီး မ့မ့ၢ်ပှၤခရံာ်ဖိန့ၣ် အဝဲ ပကဘၣ်သ့ၣ်ညါ အလီၤဆီဒ်လဲၣ်န့ၣ် ကဘၣ်သ့ၣ်ညါ. အဃိဒီး တၢ်သးခုကစီၣ်အပျီန့ၣ် လီၤဆီဒ်လဲၣ် ပကဘၣ်သ့ၣ်ညါ, ပကဘၣ်ဟ့ၣ်တၢ်စံးဆၢလၢအဘၣ်, လၢတၢ်သညူးသပှၢ်, လၢပှဲၤဒီးတၢ်အကံၢ်အစီ, လၢပှဲၤဒီးတၢ်စိတၢ်ကမီၤ, လၢလံာ်စီဆှံတဲဝဲဒ်လဲၣ်. တမ့ၢ်လၢပတၢ်ပ idea ပဆိကမိၣ်ထီၣ်တမ့ၢ်ဘၣ်မးနီၤ. အဝဲန့ၣ်လီၤဆီဝဲလီၤ. လီၤဆီဝဲဒ်လဲၣ်န့ၣ် တဲဝဲဒၣ် ယကတဲဆိလၢတၢ်ဘူၣ်တၢ်ဘါတဖၣ်နီၤ, တၢ်ဘူၣ်တၢ်ဘါတဖၣ် နီၢ်ကီၢ်န့ၣ် တၢ်လၢပှၤခရံာ်ဖိန့ၣ် အတမ့ၢ်တၢ်ဘူၣ်တၢ်ဘါဘၣ်. အကဲဝဲဒၣ် ပှၤပူၤခရံာ်ခံလီၤမး, Christian. နီၢ်ကီၢ်ဒီး အဝဲလၢခံလီၤ ပှၤလဲၤကိးလၢ အဝဲဒၣ် religious တၢ်ဘူၣ်တၢ်ဘါ. အဃိဒီး အကဲဝဲဒၣ် ဒ်န့ၣ်အသိးလီၤ. တဘျီတခီၣ်န့ၣ် နလဲၤသံကွၢ်ဝဲဒၣ် လၢညါပလဲၤဝဲဒၣ် အဝဲပသရၣ်လဲၤဂုာ်ဝဲလၢ ကံၢ်မဲသီခါဖၠၣ်ဖးဒိၣ်န့ၣ်, ပလဲၤသံကွၢ်ဝဲဒၣ်သီခါလၢတဲကလီၤဝါဘၣ်ရဲၣ်န့ၣ်, ပလဲၤသံကွၢ် နထံၣ်ဒ်လဲၣ်နီၤ, အဝဲဒၣ် အဝဲ ပှၤကိးဝဲဒ်လဲၣ်, Buddha န့ၣ် အကဲဝဲဒၣ်တၢ်ဘူၣ်တၢ်ဘါဧါ, ဒီးအဝဲကဲဝဲဒၣ်ကစၢ်ယွၤဧါ, ဒီးသီခါဖးဒိၣ်လၢအဝဲအတဲကလီၤဝါဘၣ်တဂၤန့ၣ်မး, တပၢ်မး တဲဝဲ, အဝဲန့ၣ်မ့ၢ်ကဲဒိၣ်နီၢ်ဘၣ်နီၢ်တဘၣ်ဘၣ်, ပှၤလဲၤဂုာ်ဘၣ်လၢ university ကိးဖျၢၣ်ဒီး လၢကံၢ်မဲ လၢဘီကီး, အဝဲန့ၣ်ပလဲၤန့ၣ် ပသရၣ်လဲၤဂုာ်ဘၣ်လီၤဒီး ပှၤသံကွၢ်အဝဲတဲဒၣ် တဲကလီၤဝါကနၤလီၤ သီခါတပၢ်န့ၣ်, အဝဲတဲဝဲ, အဝဲနာ်က့တဲဝဲစ့ၢ်ကီးလီၤ, Buddha န့ၣ် တမ့ၢ်တၢ်ဘူၣ်တၢ်ဘါဘၣ် တဲဝဲ, အကဲဝဲဒၣ် အလီၤဟဲလၢနသးပူၤတခါလီၤမး, ဟဲလၢနတၢ်ဆိကမိၣ်တခါလီၤ, ဒီးဟဲလၢ နမၤန့ၢ်တၢ်ဃူတၢ်ဖိးတခါလီၤ. အဝဲတဲတမ့ၢ်တၢ်ဘူၣ်တၢ်ဘါ, အတဲဘၣ်ဃးလၢသူၣ်လၢသးယဲလီၤ. အဝဲတဲကနၤလီၤဝဲတဲ. အဃိဒီး ဒ်လဲၣ်ဂ့ၤဒီး ပကတဲမး အတၢ်လီၤဆီတနံၤညါအံၤ, အလီၤဆီလိာ်သးဒ်လဲၣ်န့ၣ် ပဝဲဒၣ်ပှၤလံာ်စီဆှံကၠိဖိ ပှၤစိာ်တၢ်သးခုကစီၣ်တဖၣ်န့ၣ် ပကဘၣ်သ့ၣ်ညါတၢ်စံးဆၢမး. ကဲ, ဒီးယကတဲတထီဘၣ် တနံၤညါကဲ, ပှၤကညီမ့ၢ်တၢ်ဘူၣ်တၢ်ဘါန့ၣ် ပှၤကညီ ဟးဃုက့ၤ ကစၢ်ယွၤ, ပှၤကညီလူၤဃုကစၢ်ယွၤ, တၢ်ဘူၣ်တၢ်ဘါန့ၣ်, ဒ်လဲၣ်န့ၣ်, တၢ်ဘူၣ်တၢ်ဘါန့ၣ် ကထံၣ်ဘၣ်အံၤ, ပှၤကညီလီၤဖးဒီးကစၢ်ယွၤအဃိန့ၣ် ဟးဃုက့ၤကစၢ်ယွၤ, ဟးဃုက့ၤကစၢ်ယွၤတဘၣ်ဘၣ်. နမ့ၢ်ကွၢ်လၢဖဲဖဲအံၤ, ခံမိၤၡ့အဆၢဒိၣ် 3 ဆၢဖိ 1 တုၤလၢ 6 န့ၣ်, ခီဖျိလၢမတၤတဂၤလဲၣ်န့ၣ် ဖဲဖဲအံၤန့ၣ် ခီဖျိလၢမုၣ်ကီၤလံၢ်အတၢ်ကစီၣ်အဃိဒီး ပှၤကညီန့ၣ်လီၤဖးဒီးကစၢ်ယွၤ. မုၣ်ကီၤလံၢ်တၢ်ကစီၣ်န့ၣ် ဟဲတဲဝဲဒၣ်, တမ့ၢ်ဒ်န့ၣ်ဘၣ်, ကစၢ်ယွၤတတဲဒ်န့ၣ်ဘၣ်. ကစၢ်ယွၤတဲဝဲ နမဲာ်ကကပီၤထီၣ်, နအီၣ်ဃီ, နကလီၤဂာ်ဒီးကစၢ်ယွၤ. အဝဲန့ၣ်မုၣ်ကီၤလံၢ်တၢ်ကစီၣ်မး, အဝဲန့ၣ်ပှၤကညီမၤဟးဂီၤကွံာ်ကစၢ်ယွၤအတၢ်အၢၣ်လီၤအဃိဒီး ပှၤကညီလီၤဖးက့ၤဒီးကစၢ်ယွၤ. အဝဲန့ၣ်, အဃိဒီးပှၤကညီန့ၣ် ကစၢ်ယွၤ ထဲပှၤကညီလၢတၢ်ဘၣ်တ့ခဲလၢာ် ကစၢ်ယွၤအူကဖိးလီၤဝဲဒၣ်တၢ်မူကသါ. အဃိဒီး ပှၤကညီန့ၣ် အလိၣ်ဘၣ်က့ၤကစၢ်ယွၤလီၤ. အဃိဒီး ပှၤလၢလီၤဖးဒီးကစၢ်ယွၤတဖၣ်န့ၣ် ဟးဃုကစၢ်ယွၤလီၤ. ကိးဂၤဒဲးလီၤ. နမ့ၢ်ကွၢ်လၢဟီၣ်ခိၣ်အံၤန့ၣ်, တဂၤလၢအကျဲ တဂၤလၢအလီၢ်ကျဲန့ၣ် ဟးဃုကစၢ်ယွၤကိးဂၤဒဲးလီၤ. နမ့ၢ်ကဲအီၤလၢအဘၣ်ဒီးတဘၣ်ဘၣ်န့ၣ်အိၣ်ဒံး. အဃိဒီး ယၡါယၤအဆၢဒိၣ် 59 ဆၢဖိ 2 န့ၣ်တဲဝဲဒၣ်, နမ့ၢ်ဖးဝဲဖဲန့ၣ်, နကထံၣ်ဘၣ်လၢ တၢ်အၢတၢ်သီန့ၣ် မၤလီၤဖးပှၤဒီးကစၢ်ယွၤ, တၢ်ဒဲးဘးမၤသဒၢပမဲာ်ပနါလၢ ပတထံၣ်သ့ၣ်ညါလၢၤတၢ်နီတမံၤဒီး, အဝဲန့ၣ် တၢ်ဒဲးဘးဒီးတၢ်အၢန့ၣ် မၤခံးလီၤပှၤကညီမဲာ်, အဃိဒီး ပှၤကညီတထံၣ်လီၤတၢ်မ့ၢ်တၢ်တီလီၤ. ကဲ နမ့ၢ်ကွၢ်ကဒါက့ၤလၢအ့းဖ့းစူး ဆၢဒိၣ် 2 ဆၢဖိ 12 တဲဝဲစ့ၢ်ကီးလီၤ. ခီဖျိလၢပှၤကညီလီၤဖးဒီးကစၢ်ယွၤအဃိန့ၣ် တၢ်မုၢ်လၢ်အတအိၣ်လၢၤဘၣ်, တၢ်မုၢ်လၢ်လၢအမ့ၢ်အတီ. ဒီးနမ့ၢ်ကွၢ်က့ၤလၢရိမ့ၤ ဆၢဒိၣ် 3:10-12 စ့ၢ်ကီးန့ၣ်, နကထံၣ်ဘၣ်ဖဲန့ၣ် တၢ်လၢရိမ့ၤ လံာ်ရိမ့ၤန့ၣ် တဲဝဲဒၣ်, အတဲဝဲဒၣ်ဖဲန့ၣ် ရ့ဒိၣ်မးတခါလီၤ. အတဲဝဲဒၣ် ပှၤတီပှၤလိၤတအိၣ်နီတဂၤဘၣ်, လၢဟီၣ်ခိၣ်ချၢအံၤ, လံာ်ရိမ့ၤတဲဝဲနီၤ, အဝဲန့ၣ် ပှၤတီပှၤလိၤတအိၣ်နီတဂၤဘၣ်. နမ့ၢ်ဖးလၢ 8 ဒီး, နမ့ၢ်ဖးလၢ 8, 6 ဒီး 9 လီၤ နကထံၣ်ဘၣ်ဖဲန့ၣ်, နကထံၣ်ဘၣ်ဖဲန့ၣ်, ပှၤတီပှၤလိၤတအိၣ်ဘၣ်အဃိန့ၣ် တၢ်အစၢသ့ၣ်တဖၣ်န့ၣ် ဟဲကဲထီၣ်သး. အဃိဒီးပှၤတနီၤနီၤန့ၣ် အဝဲဒၣ်ယလဲၤထံၣ်လိာ်သးဒီးပှၤ အဟဲလၢမနုၤလဲၣ် Alaska န့ၣ် အကဲဝဲဒၣ် Pakistan တဘၣ်, အဝဲတဲဝဲဒၣ် တၢ်လၢ အဝဲဒၣ်ပဝဲပတၢ်စူၢ်တၢ်နာ်န့ၣ် အဒိးသန့ၤထီၣ်သးလၢပမၤဂ့ၤတၢ်အဃိ, ပမၤမ့ၢ်ဂ့ၤန့ၣ် ပမၤန့ၢ်တၢ်အုၣ်က့ၤခီၣ်က့ၤ, ပမၤမ့ၢ်ဂ့ၤန့ၣ် အဝဲ ပကမၤန့ၢ်တၢ် အဝဲဒၣ်လၢခံတဃၣ်န့ၣ် ပကဟဲအိၣ်ဖျဲၣ်လီၤဂ့ၤဂ့ၤ, ပကဒိးန့ၢ်ဘၣ်တၢ်ဂ့ၤ. အဃိဒီး အဝဲတနၢ်ပၢၢ်လံာ်စီဆှံဘၣ်. နမ့ၢ်က့ၤသမံသမိးက့ၤမးနီၤ လၢတၢ်သညူးသပှၢ်ပူၤန့ၣ်, ကဲတၢ်ဂ့ၤန့ၣ် နမ့ၢ်က့ၤပှဲၢ်ထံက့ၤန့ၣ် တၢ်ဂ့ၤလၢနတဲတခါအကဲမနုၤလဲၣ်. လံာ်စီဆှံတဲ ပှၤဂ့ၤတအိၣ်နီတဂၤ. ကဲပှၤတနီၤဆိကမိၣ်ဝဲလၢအဂ့ၤ အဝဲဆိကမိၣ်ဒီးလိာ်သးလၢအဂ့ၤ, အဂ့ၤ, နမ့ၢ်က့ၤသံကွၢ်က့ၤ တၢ်ဂ့ၤန့ၣ်ကဲမနုၤလဲၣ်န့ၣ်, နမ့ၢ်သံကွၢ်က့ၤတၢ် ကဲမ့ၢ်ကနၤန့ၣ် နလံၣ်အီၣ်ဘူးတၢ်တဘျီဘျီ, အဝဲတဲယလံၣ်အီၣ်ဘူး, မ့ၢ်ကနဃုဘူးတၢ်တဘျီဘျီ, ယဃုဘူး, မ့ၢ်ကန့ၣ် နဆိကမိၣ်တဂ့ၤတၢ်ဘၣ်လၢနသးပူၤအိၣ်ဘၣ်, ယဆိကမိၣ်ဘူးဘၣ်, မ့ၢ်ကန့ၣ် အဝဲဒၣ်နထံၣ်အၢဘၣ်နဒီပုၢ်ဝဲၢ်ယၤ, အဝဲယထံၣ်အၢဘၣ်, ဒီးတၢ်ခဲအံၤ လံာ်စီဆှံတဲဝဲအတမ့ၢ်တၢ်ဂ့ၤ, လံာ်စီဆှံတဲဝဲ တၢ်တခါအံၤန့ၣ် အကဲတၢ်ဒဲးဘး, နသးဟ့နဒီပုၢ်ဝဲၢ်, နသးဟ့နအဲၣ်ဒိးကူၣ်သံအီၤလၢနသးပူၤန့ၣ် အကဲဝဲတၢ်ဒဲးဘးလံ. ဒီးအဂၤတမံၤန့ၣ် အတဲဝဲဒၣ် တၢ်ဟုၣ်တၢ်ဘျၣ်န့ၣ်မ့ၢ်တၢ်ဒဲးဘး, ဒီးတၢ်မၤသံသးသမူန့ၣ်မ့ၢ်တၢ်ဒဲးဘး, တၢ်ဒဲးဘးလဲၣ်လဲၣ်လီၤ. အဃိဒီး ယသံကွၢ်က့ၤအီၤ, မ့ၢ်ကန့ၣ် နတၢ်ဂ့ၤအိၣ်ဒံး ပတဲအိၣ်လီၤဘၣ်. အဃိဒီးန့ၣ် တၢ်ဂ့ၤန့ၣ် ပှၤပဲာ်ဖးနီၤဖးတဘၣ်, ပှၤဆိကမိၣ်သးလၢပမၤဂ့ၤတၢ်န့ၣ် အကဲဝဲဒၣ်တၢ်အုၣ်က့ၤခီၣ်က့ၤန့ၣ်, နီၢ်နီၢ်ကီၢ်န့ၣ် လံာ်စီဆှံတဲဝဲလီၤ, ပှၤဂ့ၤတအိၣ်နီတဂၤ. အဃိဒီးပှၤဂ့ၤတအိၣ်နီတဂၤ, ခီဖျိလၢမနုၤလဲၣ်, ပှၤကညီန့ၣ် အလီၤဖးဒီးကစၢ်ယွၤ, မၤတၢ်ဒဲးဘး, ဒီးခီဖျိလၢမနုၤလဲၣ်, တၢ်အၢတၢ်သီနုာ်လီၤ, ဒီးခီဖျိလၢမနုၤလဲၣ်, အဝဲမုၣ်ကီၤလံၢ်မၤတၢ်. ကဲ မ့မ့ၢ်မၤတၢ်ဆၢဒိၣ် 4 ဆၢဖိ 12 န့ၣ် တဲဝဲဒၣ်, နဟးဃုတဘၣ်ဘၣ်, မံၤဂုၤဂၤတအိၣ်ဘၣ်. နကလဲၤဃုလၢမူခိၣ်အဖီလာ်အံၤန့ၣ် မံၤအိၣ်နီတဖျၢၣ်ဘၣ်လၢကအုၣ်က့ၤခီၣ်က့ၤပှၤန့ၣ်. အဝဲန့ၣ် စီၤပ့းတရူးနီၢ်ကစၢ်ဒၣ်ဝဲတဲဝဲဒူဒူလီၤ. အဝဲတဲဝဲလၢ အဝဲပှၤဒိၣ်ပှၤပှၢ်တဖၣ်န့ၣ် မဲာ်ညါန့ၣ်, ပှၤဒိၣ်ပှၤပှၢ်တဖၣ်န့ၣ် တဲဝဲ, နလဲၤန့ၢ်တၢ်စိတၢ်ကမီၤတခါအံၤဖဲလဲၣ်, ပှၤကညီလၢ 5000 န့ၣ် ဃၣ်ဃၣ်န့ၣ် ဟဲနာ်က့ၤကစၢ်ယ့ၣ်ၡူးခရံာ်န့ၣ် နလဲၤန့ၢ်တၢ်စိကမီၤတခါအံၤဖဲလဲၣ်. အဝဲတဲ, အဝဲအဲၣ်ဒိးတြီဝဲဒၣ်စီၤပ့းတရူး, နမ့ၢ်ဂ့ၤစီၤပ့းတရူး, အဝဲဒၣ်စီၤပ့းတရူးတဲဝဲ, စီၤပ့းတရူး ပှဲၤဒီးသးစီဆှံစိကမီၤ, ပှဲၤဒီးတၢ်ထုကဖၣ်စိကမီၤ, စီၤပ့းတရူးတဲဒူဒူလီၤ. မံၤအဂုၤအဂၤတအိၣ်နီတဖျၢၣ်ဘၣ်လၢမူခိၣ်ဖီလာ် ကအုၣ်က့ၤခီၣ်က့ၤပှၤအဃိဘၣ်န့ၣ်, အဝဲယကကတိၤတၢ်သးခုကစီၣ်ဒူဒူလီၤ. အဝဲတဲဝဲ, အဃိဒီး ကလီးစဲဆၢဒိၣ် 2 ဆၢဖိ 8 န့ၣ် တဲဝဲဒၣ်, ပလီၢ်သး တဲဝဲဒၣ်, ပှၤလၢတသ့ၣ်ညါကစၢ်ခရံာ် ကလီန့ၢ်ပှၤ, philosopher တဖၣ်န့ၣ် ကလီန့ၢ်ပှၤ, အဝဲန့ၣ်, အဝဲ philosopher လၢတဘၣ်ဃးဒီးကစၢ်ယ့ၣ်ၡူးခရံာ်ဘၣ်, ပှၤသရဲၣ်န့ၣ် ကနးလီၤ, ပှၤကူၣ်ဘၣ်ကူၣ်သ့ဖးဒိၣ်လီၤ. အဝဲသ့ၣ်ကလီန့ၢ်ပှၤသ့မး, လၢကၠိပူၤ, လၢ university ပူၤ, လၢကၠိဒိၣ်ကၠိထီ နုာ်လီၤခဲလၢာ်လီၤ. philosopher ရဲၣ်န့ၣ်, အဝဲမ့ၢ်ဂ့ၢ်လိာ်နၤန့ၣ် အဂ့ၢ်လိာ်နၤသ့လီၤ. အဃိဒီး ပဝဲဒၣ်တဂၤန့ၣ် တဘၣ်လိၣ်ဆိကမိၣ်ထဲလၢယိယိဘၣ်, နမ့ၢ်လဲၤထံၣ်ဒီးဘၣ်သဂၢၢ်ဒီး philosopher တဂၤန့ၣ် အဝဲမ့ၢ်သံကွၢ်နၤတၢ်သံကွၢ်န့ၣ် တုၤလၢနစံးဆၢတၢ်တဘၣ်ဘၣ်သ့လီၤ. နမ့ၢ်က့ဒီး philosopher ဒိၣ်ဖဲလဲၣ်ဒိၣ်တဂ့ၤန့ၣ်, တၢ်ဒဲးဘး, မုၣ်ကီၤလံၢ်, တၢ်လီၤဖးဒီးကစၢ်ယွၤ နီၢ်သးတၢ်စံးဆၢအံၤန့ၣ် philosopher တဲတဘၣ်ဘၣ်. အဃိဒီး philosopher န့ၣ် ပကတဲမးလၢ အကဃၣ်ကွံာ်ဖဲဖဲန့ၣ်လီၤ. အဃိဒီး အဃိန့ၣ် ပှၤကညီအံၤ နမ့ၢ်ကွၢ်လၢ တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. အဃိဒီး ခီဖျိလၢ တၢ်ဒဲးဘးအဃိန့ၣ် ပှၤကညီဘၣ်သံခဲလၢာ်အဃိလီၤ. အဃိဒီးမတၤတဂၤလၢမူလီၤထူလီၤယိာ်အိၣ်လဲၣ်, တအိၣ်ဘၣ်. အဃိဒီးန့ၣ် ကဲ philosopher ပလီၢ်သး, ပှၤတနီၤန့ၣ်လဲၤဃုတၢ်စံးဆၢလၢ philosopher အိၣ် လၢမဟါကပမၤလိဝဲဒၣ်န့ၣ် ပှၤလၢအအိၣ်လၢနီၢ်သးတၢ်အိၣ်သး တၢ်ကီတၢ်ခဲဖီလာ်ယဲၢ်မံၤန့ၣ် အဝဲကဟးဃုတၢ်စံးဆၢဝဲဖဲ, တၢ်န့ၣ် အဝဲကလဲၤလၢ ပှၤကညီအိၣ်, အကလဲၤလၢ အဝဲဆိကမိၣ်ဝဲလၢပှၤကညီန့ၣ် အကကဲထီၣ် ပကထံၣ်လိာ်သးဒီးကစၢ်ယွၤသ့မး. အဝဲန့ၣ် ပှၤတနီၤလဲၤလၢ philosopher အိၣ်, ပှၤတနီၤလဲၤလၢ အဝဲဒၣ်ပှၤဟီပှၤတၢ်အိၣ်မူအိၣ်, ပှၤတနီၤနီၤလဲၤလၢ အဝဲသရၣ်တဂၤဂၤအိၣ်, ဒ်သိးဒီးဆိကမိၣ်ဝဲလၢ ကမၤန့ၢ်တၢ်စံးဆၢ. အဂၤတမံၤန့ၣ် ဝံယၡါယၤတဲဝဲဒၣ် လၢ 64 ဆၢဖိ 6 န့ၣ်တဲဝဲဒၣ် ပမ့ၢ်ပှၤတကဆှီဘၣ်, ပတၢ်မၤဂ့ၤန့ၣ် တကဆှီစ့ၢ်ကီးဘၣ်. အဃိဒီးပတၢ်မၤဂ့ၤတၢ်န့ၣ် ဒ်သိးသ့ၣ်လၣ်အသိးလီၤ. မုၢ်ကိၣ်တနံၤန့ၣ် အဝဲကလီၤစုလီၤကလဲကွံာ်, ဒီးဒ်သိးကလံၤသိးကဒံဝံၤဒံဝီၤဝဲ. အဃိဒီး ပတၢ်မၤဂ့ၤတၢ်န့ၣ် အတမ့ၢ်တၢ်အုၣ်က့ၤခီၣ်က့ၤ, philosopher ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. Philosopher မၤဘျါက့ၤ အဝဲဒၣ် နီၢ်သးတၢ်ကီတၢ်ခဲတသ့ဘၣ်. Philosopher မၤပတုာ်ဝဲဒၣ်တၢ်သံတသ့ဘၣ်. ပှၤစဲအ့ၣ်ဖိ ဂုာ်ကျဲးစၢးမၤပတုာ်ဝဲဒၣ်ပှၤတဂၤန့ၣ် အသုတသံတဂ့ၤအဂီၢ်န့ၣ် ပှၤစဲအ့ၣ်ဖိကျဲးစၢးဝဲ, နမ့ၢ်တန့ၢ်ဘၣ်. ဘၣ်မနုၤဃိလဲၣ်, တၢ်ဝဲန့ၣ် တၢ်ဒဲးဘးအဘူးအလဲ လၢပှၤကညီဃုထၢဝဲလၢခီၣ်ထံးလံၤလံၤ. အဃိဒီး ပှၤကညီကဟးဃုကစၢ်ယွၤ လၢကျဲအဘိဘိလီၤ, နသုသ့ၣ်ညါဘၣ်လီၤ. ပှၤတနီၤနီၤန့ၣ် ဃုကျဲတဘၣ်ဘၣ်မဲာ်ညါန့ၣ် ထံၣ်သ့ၣ်ဘါသ့ၣ်, ထံၣ်လၢၢ်ဘါလၢၢ်, ထံၣ်ကျီၢ်ဘါကျီၢ်, ထံၣ်ပနၢ်ဘါပနၢ်. အဝဲန့ၣ်တမ့ၢ်လၢပတဲကမူၤကမၣ်ဘၣ်, တၢ်တခါန့ၣ် အဒိးသန့ၤထီၣ်သးလၢအဝဲသ့ၣ်ဃုတၢ်စံးဆၢ, အဆိကမိၣ်ဝဲလၢတၢ်စံးဆၢမး. အဃိဒီးလၢခံဒီး အတမ့ၢ်တၢ်စံးဆၢဘၣ်, အတဟ့ၣ်ပှၤတၢ်စံးဆၢဘၣ်. ဒီးအဝဲန့ၣ် ပကဘၣ်ပာ်သူၣ်ပာ်သး, ဒီးပလီၢ်သး မုၣ်ကီၤလံၢ်တၢ်ကစီၣ်လီၤ တၢ်တခါအံၤ. ပှၤကညီဟးဃုကစၢ်ယွၤန့ၣ် နဟးဃုကစၢ်ယွၤ နတ့ထီၣ်တၢ်ပီးတၢ်လီ ဒီးနဘၣ်သးစူၢ်နာ်အီၤန့ၣ် အဝဲန့ၣ်အါမး. လၢ India န့ၣ် အိၣ်ဝဲဒၣ် 2000 ဘျဲၣ်ညါ, ကစၢ်တဖၣ်ဒီဒူၣ် India န့ၣ် နမ့ၢ်လဲၤန့ၣ် ကစၢ်လဲၤလဲၤလီၤ. အဝဲဒၣ် ယတကိးလၢ India အိၣ်ဒီဒူၣ်ညါဖဲအံၤ, ဟဲလၢ India, အဝဲသ့ၣ်ဆိကမိၣ်သးယၤပှၤ India ယဲလီၤ. ယၤနာ်က့ဒီး ပကတဲမးလၢနရ့ဒီးဘၣ်အဘူးတစဲးမး, အဝဲဒၣ်လီၤဂာ် India အဃိန့ၣ်, အဝဲဒၣ်ဒီးအဝဲသ့ၣ်တဲဘၣ်ယၤမး, အဝဲတၢ်လၢ India န့ၣ် အဝဲမ့ၢ်ဝဲဒၣ်တၢ်ဘူၣ်တၢ်ဘါအါကတၢၢ်အကီၢ်လီၤ. အဝဲဒၣ် 2000 ဘျဲၣ်ညီ, အတမ့ၢ်တၢ်လၢာ်စၢ်ဘၣ်. အဃိဒီး နမ့ၢ်ကွၢ်က့ၤလၢအဝဲတဲဝဲအကျါ, အတဲဝဲအကျါန့ၣ် တဲဝဲဒၣ် မုၣ်ကီၤလံၢ်တၢ်ကစီၣ်ဒီဒူၣ်လီၤ, မုၣ်ကီၤလံၢ်တၢ်ကစီၣ်လဲၣ်လဲၣ်လီၤ. အဃိဒီးန့ၣ် ပမ့ၢ်တပာ်သူၣ်ပာ်သးဘၣ်န့ၣ် တၢ်ဃုကစၢ်ယွၤလၢပကစၢ်ဒၣ်ဝဲ အဂံၢ်ဘါထဲးဂံၢ်ထဲးဘါ ပကုၤလဲၤလၢ် ပတ့ထီၣ်လဲၤလၢ် အဝဲန့ၣ်ကဲဝဲဒၣ်မုၣ်ကီၤလံၢ်တၢ်ကစီၣ်လီၤ. နမ့ၢ်မၤလိဘၣ်ဝဲဒၣ် တၢးဘးဘ့လးအဂ့ၢ်န့ၣ်, တၢ်လၢတၢးဘးဘ့လးအဂ့ၢ်န့ၣ် ပှၤကညီဒိးန့ၢ်ဘၣ်ဝဲဒၣ် မုၣ်ကီၤလံၢ်တၢ်ကစီၣ်အဃိဒီး အဝဲသ့ၣ်သူၣ်ထီၣ်ဝဲတၢးဘးဘ့လး. မုၣ်ကီၤလံၢ်တၢ်ကစီၣ်န့ၣ် တဲမနုၤလဲၣ်တဲဝဲဒၣ် ပကသူၣ်ထီၣ်ဝဲဒၣ်တၢးတဖျၢၣ်အံၤတုၤလၢမူခိၣ်န့ၣ် ပကလဲၤလၢကစၢ်ယွၤအအိၣ်န့ၣ် လၢပကစၢ်ဒၣ်ဝဲ ပကမၤဒိၣ်ထီၣ်ပမံၤ. နမ့ၢ်မၤလိဘၣ်ဝဲတၢးဘးဘ့လးန့ၣ် အခီပညီန့ၣ်မ့ၢ်မနုၤလဲၣ်န့ၣ် တဲဝဲဒၣ် အဝဲ နကနၢ်ပၢၢ်ဖဲန့ၣ် အဝဲဒၣ် ပကထီဒါကစၢ်ယွၤ, ပကဃုကစၢ်ယွၤလၢပကစၢ်ဒၣ်ဝဲလီၤ. ပကမၤဒိၣ်ထီၣ်ပကစၢ်မံၤဒၣ်ပဝဲလီၤ. အဝဲန့ၣ်တၢးဘးဘ့လးအခီပညီ. အဃိဒီးလၢခံကတၢၢ်န့ၣ် တၢးဘးဘ့လးဘၣ်မနုၤလဲၣ် လီၤပှီၢ်ဝံၤ, ကစၢ်ယွၤမၤလီၤပှီၢ်ဝံၤ ကစၢ်ယွၤတဲဝဲပှၤတဖၣ်အံၤတဘၣ်ဘၣ်, တသ့ၣ်ညါယၤလီၤဘၣ်, အဲၣ်ဒိးမၤဒိၣ်ထီၣ်အမံၤ, ဒီးအဲၣ်ဒိးဃုထီၣ်အကစၢ်ကျဲ, အဲၣ်ဒိးဃုထီၣ်ဝဲကစၢ်လၢအတနၢ်ပၢၢ်ဝဲဘၣ်. အဃိဒီးတၢးဘးဘ့လးလီၤပှီၢ်ဝံၤ လၢညါန့ၣ် ကျိာ်န့ၣ်အိၣ်ထဲတကျိာ်လီၤ. အခဲအံၤန့ၣ် ကျိာ်အိၣ်ဒီဒူၣ်ကျိာ်န့ၣ် ခီဖျိလၢ တၢးဘးဘ့လးတၢ်လီၤပှီၢ်န့ၣ်လီၤ. အဝဲန့ၣ် တၢးဘးဘ့လးတၢ်လီၤပှီၢ်န့ၣ် မ့ၢ်တၢ် history ဖးဒိၣ်တခါလၢလံာ်စီဆှံပူၤလီၤ. အဝဲန့ၣ် ခီဖျိလၢပှၤကညီဟးဃုကစၢ်ဒၣ်ဝဲလၢကစၢ်ဝဲမ့ၢ်နီၤ, အဝဲန့ၣ် ကဲ ပှၤကိးဝဲဒၣ်လၢ တၢ်ဘူၣ်တၢ်ဘါ, ကဲမ့မ့ၢ်လၢ ပှၤခရံာ်ဖိန့ၣ်လီၤဆီဒ်လဲၣ်န့ၣ်, ကွၢ်လံ, ကစၢ်ယွၤန့ၣ် ဟဲဃုက့ၤ ပှၤကညီ ဘၣ်မနုၤဃိလဲၣ်, ကစၢ်ယွၤတ့လီၤပှၤကညီလၢအက့ၢ်အဂီၤအဃိန့ၣ်, ဘၣ်မနုၤဃိလဲၣ်, ကစၢ်ယွၤအၢၣ်လီၤတၢ်ဒီးပှၤကညီအဃိန့ၣ်, ဘၣ်မနုၤဃိလဲၣ်, ကစၢ်ယွၤတဲဝဲဒၣ် အဝဲဆိၣ်အၢဝဲဒၣ်တၢ်ခဲလၢာ် ဘၣ်ဆၣ်သနာ်က့ အဝဲတဲဒံး, ခီဖျိလၢအတၢ်အဲၣ်ဘၣ်ပှၤဟီၣ်ခိၣ်ဖိန့ၣ် အဝဲတဲဝဲဒၣ် မုၢ်ကအိၣ်တနံၤန့ၣ် တဲဝဲဒၣ် ယကဒုးထီဒါနၤဒီး ပိာ်မုၣ်အချံအသၣ်, ဒီးနကမၤသဘှံးအခီၣ်နၢၣ်ခံလီၤ. ဒီးအဝဲဒၣ်ကမၤသဘှံးနခိၣ်သၣ်ဃံလီၤ. အဝဲန့ၣ်ဟဲလၢထီၣ်ပှဲၤထီၣ်ဖဲလဲၣ်, လၢ အဝဲန့ၣ် 1 မိၤၡ့ဆၢဒိၣ် 3:15 န့ၣ်, ဒီးဟဲလၢထီၣ်ပှဲၤထီၣ်ဖဲလဲၣ်, 1 ယိၤဟၣ်ဆၢဒိၣ် 3 ဆၢဖိ 8 န့ၣ် တဲဝဲဒၣ် မုၣ်ကီၤလံၢ်န့ၣ် မၤတၢ်ဒဲးဘးလၢအခီၣ်ထံးလံၤလံၤလံၤ, ဘၣ်ဆၣ်ဒီးယွၤအဖိခွါလီၣ်ဖျါထီၣ်သးလၢတၢ်ဂ့ၢ်တၢ်ဝဲအံၤအဂ့ၢ်, လၢကဟဲဒီးမၤဟးဂီၤကွံာ်မုၣ်ကီၤလံၢ်တၢ်မၤလီၤ. အဝဲအံၤန့ၣ် ကစၢ်ယွၤတၢ်အၢၣ်လီၤ, ပှၤတတၢန့ၣ် ပှၤကညီမၤဟးဂီၤယွၤတၢ်အၢၣ်လီၤအဃိဒီး လီၤဖးဒီးကစၢ်ယွၤ ဟးဃုက့ၤကစၢ်ယွၤတဘၣ်လီၤဘၣ်. အဝဲန့ၣ်တၢ်ဘူၣ်တၢ်ဘါ မ့မ့ၢ်လၢတၢ်သးခုကစီၣ်န့ၣ် ကစၢ်ယွၤဟဲဃုက့ၤပှၤကညီ, ကစၢ်ယွၤဟဲဃုက့ၤပှၤကညီလၢအဟးဖျိး, ပှၤကညီလၢကမူးကမၣ်, ပှၤကညီလၢအတၢ်ဒဲးဘးဖိ, ပှၤကညီလၢလီၤဖးဒီးကစၢ်ယွၤ, ပှၤကညီလၢဘၣ်ဆိၣ်အၢ, ကစၢ်ယွၤဟဲဃုက့ၤ, ဒ်လဲၣ်န့ၣ် နကွၢ်တၢ်သးခုကစီၣ်န့ၣ် မ့ၢ်ကစၢ်ယွၤဟဲဃုက့ၤပှၤကညီ, ဟဲအုၣ်က့ၤခီၣ်က့ၤပှၤကညီလီၤ. အဝဲန့ၣ် ပှၤကိးဝဲဒၣ်လၢ grace, အဝဲန့ၣ်တၢ်ဘျုးတၢ်ဖှိၣ်, နဟ့ၣ်လၢအပှ့ၤတန့ၢ်ဘၣ်. ဖဲမုၢ်ကီၢ်ပဒီပုၢ်ဝဲၢ်ဖးဝဲဒၣ်ကလဲၣ်, အဂ့ၢ်ဒ်အံၤ, ပတုၤလၢတၢ်အုၣ်က့ၤခီၣ်က့ၤ နလဲၣ်, လၢတၢ်နာ် ဒီးလၢယွၤအဘျုးအဖှိၣ်အဃိ တမ့ၢ်လၢပတၢ်ဂ့ၤဒီးပတၢ်မၤအဃိဘၣ်. အဝဲန့ၣ်တၢ်တထံၣ်ဒီး တၢ်လၢတၢ်အုၣ်က့ၤခီၣ်က့ၤန့ၣ် အတမ့ၢ်လၢနပှ့ၤန့ၢ်အီၤလၢစ့န့ၢ်ဘၣ်, အတမ့ၢ်စ့ၢ်ကီးလၢနမၤဂ့ၤအဃိတမ့ၢ်ဘၣ်, မ့ၢ်ဝဲဒၣ်လၢတၢ်နာ်, ဒီးတၢ်နာ်လၢယွၤတၢ်ဟ့ၣ်, တၢ်ဟ့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, အတၢ်ဟ့ၣ်ဝဲမ့ၢ်အဘျုးအဖှိၣ်လၢပဟ့ၣ်ဆၢက့ၤပှ့ၤတန့ၢ်ဘၣ်. အဝဲန့ၣ် မၤတၢ်ဆၢဒိၣ် 4 န့ၣ် ဆၢဖိ 12 န့ၣ် အဃိန့ၣ် စီၤပ့းတရူးတဲဝဲဒၣ် မံၤတဖျၢၣ်အံၤန့ၣ် ယ့ၣ်ၡူးအမံၤတဖျၢၣ်အံၤန့ၣ် ယ့ၣ်ၡူးခရံာ်အမံၤတဖျၢၣ်အံၤန့ၣ် အဟဲအုၣ်က့ၤခီၣ်က့ၤပှၤ, အဟဲပျၢ်ပတၢ်ဒဲးဘး, အဟဲမၤဟးဂီၤမုၣ်ကီၤလံၢ်တၢ်မၤ, အဟဲဒီးလီၣ်ဖျါထီၣ်က့ၤယွၤအကျဲ, အဝဲဟဲမ့ၢ်ကျဲ, ယိၤဟၣ်ဆၢဒိၣ် 1:14 န့ၣ် အဝဲဟဲ အဘၣ်ဟဲလီၣ်ဖျါထီၣ်သးဒ်သိးတၢ်ညၣ်, ဒ်သိးပှၤဟီၣ်ခိၣ်ဖိကသ့ၣ်ညါလၢ အဝဲမ့ၢ်ယွၤလီၤ. အဃိဒီးအဝဲဟဲလီၣ်ဖျါထီၣ်သး အဝဲမၤတၢ်လီၤလးတခါတခါ ဒ်သိးဒီးပှၤဟီၣ်ခိၣ်ဖိကသ့ၣ်ညါလၢအမ့ၢ်ယွၤ, ကစၢ်ယ့ၣ်ၡူးခရံာ်. ဒီးယိၤဟၣ်ဆၢဒိၣ် 3:16 န့ၣ် တဲဝဲဒၣ်, အဝဲတဲစ့ၢ်ကီးလၢ အဝဲသိၣ်လိတၢ်အပျဲၢ်အဘီၣ်တဖၣ်, ယဲဒၣ်အံၤယမ့ၢ်ကျဲ, အမ့ၢ်ဘၣ်, အဝဲဒၣ်ယွၤအဲၣ်ဟီၣ်ခိၣ်ဖိ, ဒီးဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. ပှၤလၢအမ့ၢ်နာ်ယွၤအတၢ်ဟ့ၣ်ဝဲအံၤန့ၣ် ကမၤန့ၢ်တၢ်မူထူယိာ်လီၤ. နမ့ၢ်ကွၢ်လၢယိၤဟၣ်အဆၢဒိၣ် 14 အဆၢဖိ 6 စ့ၢ်ကီးတဲဝဲဒၣ်လၢ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲအပျဲၢ်အဘီၣ်လၢ ယကက့ၤကတဲာ်ကတီၤလၢသုဟံၣ်လၢလၢထးန့ၣ် အဝဲတဲဝဲဒ်လဲၣ်န့ၣ် တဲဒၣ် ယဲဒၣ်အံၤယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. အဝဲန့ၣ်ကစၢ်ယ့ၣ်ၡူးခရံာ် နကတုၤလၢတၢ်အုၣ်က့ၤခီၣ်က့ၤန့ၣ် အမ့ၢ်ဝဲဒၣ် နတဘၣ်လိၣ် ဟးဃုလၢာ်ထဲးဂံၢ်ထဲးဘါလၢတၢ်ဂုၤအဂၤတမ့ၢ်ဘၣ်. ထဲလၢတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်လီၤ. အဝဲန့ၣ်တၢ်ဘျုး, တၢ်လၢတၢ်ဘျုးတၢ်ဖှိၣ်န့ၣ် နဟ့ၣ်က့ၤအဘျုးတန့ၢ်ဘၣ်ရဲၣ် ပှၤကိးဝဲဒၣ်တၢ်ဘျုးတၢ်ဖှိၣ်. အဃိဒီး အဝဲန့ၣ်ပှၤကိးဝဲဒၣ်တၢ်သးခုကစီၣ်. ယနာ်လၢသုကနၢ်ပၢၢ်လီၤမး တၢ်သးခုကစီၣ်ဒီး တၢ်ဘူၣ်တၢ်ဘါအတၢ်လီၤဆီလိာ်သး. ပှၤကညီထဲးဂံၢ်ထဲးဘါလီၤ မ့မ့ၢ်တၢ်ဘူၣ်တၢ်ဘါန့ၣ် ဒ်သိးကမၤန့ၢ်တၢ်အုၣ်က့ၤခီၣ်က့ၤ, မ့မ့ၢ်လၢ ကတၢ်သးခုကစီၣ်ဒ်န့ၣ် ကစၢ်ယွၤနီၢ်ကစၢ်ဒၣ်ဝဲလီၤ. ဟဲအုၣ်က့ၤခီၣ်က့ၤပှၤ, အဝဲဟဲလုၢ်ထီၣ်သးလၢပတၢ်ဒဲးဘး, ဟဲမၤနၢၤက့ၤ တၢ်သံ, ဟဲမၤနၢၤကွံာ်တၢ်ခံးတၢ်နၤ မုၣ်ကီၤလံၢ်, ဒီးဟဲဒီးမၤနၢၤကွံာ်ဝဲဒၣ် ပကတဲမးလၢ ဟဲသူၣ်ထီၣ်အဘီအမုၢ်, အဝဲန့ၣ် တၢ်လီၤဆီ, အဝဲန့ၣ် ယတဲဝံၤလံ, ဖဲဖဲအံၤန့ၣ် သုကဘၣ်သ့ၣ်ညါ တၢ်သးခုကစီၣ် ဒီးတၢ်ဘူၣ်တၢ်ဘါအတၢ်လီၤဆီလိာ်သး. ပှၤကညီဂုာ်ကျဲးစၢးထဲးဂံၢ်ထဲးဘါဘၣ်ဆၣ်သနာ်က့န့ၣ် အကဘှါဆဲးလီၤအနီၢ်သးတၢ်ကီခဲလၢအနီၢ်ကစၢ်ဒၣ်ဝဲတသ့ဘၣ်. တၢ်တထံၣ်န့ၣ် တသ့ဘၣ်. နကဘှါဆဲးလီၤနနီၢ်သးတၢ်ကီတၢ်ခဲလၢနနီၢ်ကစၢ်ဒၣ်နဘှါဆဲးတသ့ဘၣ်. ဒီးခံထံၣ်တထံၣ်န့ၣ် တၢ်လၢမုၣ်ကီၤလံၢ်န့ၣ် ကမၤခံးလီၤပှၤအမဲာ်ထီဘိလီၤ. အဝဲန့ၣ်ပှၤကညီဂုာ်ကျဲးစၢးထဲလဲၣ်ဘၣ်ဆၣ်သနာ်က့ဒီး အတၢ်ကီခဲန့ၣ် ဘှါဆဲးကွံာ်တသ့ဘၣ်. ခီဖျိလၢမုၣ်ကီၤလံၢ်အဃိန့ၣ် အဝဲဒၣ် မုၣ်ကီၤလံၢ်န့ၣ် အတမ့ၢ်လၢလံာ်စီဆှံလီၢ်လံၤလၢၤဘၣ်, အမၤတၢ်တုၤအခဲအံၤလီၤ. အမၤတၢ်ဒ်သိးဒီးပသုတသ့ၣ်ညါလီၤကစၢ်ယွၤတဂ့ၤ, ပကထီဒါကစၢ်ယွၤ, ပတသုတလဲၤလီၤတၢ်ကပီၤတဂ့ၤ. မ့မ့ၢ်ယိၤဟၣ်ဆၢဒိၣ် 3 ဆၢဖိ 20 တဲဝဲဒၣ်, ပှၤလၢအအဲၣ်ဟီၣ်ခိၣ်န့ၣ် အဝဲအသးဟ့, ပှၤလၢအသးဟ့, ပှၤလၢအဲၣ်တၢ်ခံးန့ၣ် အသးဟ့တၢ်ကပီၤ, တအဲၣ်ဒိးဟဲဆူတၢ်ကပီၤ. အဃိဒီးမုၣ်ကီၤလံၢ်န့ၣ် အမၤတၢ်ဝဲန့ၣ်လီၤ. ဒ်သိးပတအဲၣ်ဒိး ပတဟဲ သုတဟဲလၢတၢ်ကပီၤတဂ့ၤ, ပသုတလိၣ်ဘၣ်ကစၢ်ယွၤတဂ့ၤ, ပလိၣ်ဘၣ်တၢ်သးခုကစီၣ်တဂ့ၤ, မုၣ်ကီၤလံၢ်မၤခံးလီၤပမဲာ်, အဝဲန့ၣ်သုကထံၣ်ဘၣ်ဝဲ. ခီဖျိလၢမနုၤလဲၣ်, ခီဖျိလၢ ပကတဲမးလၢပှၤစဲအ့ဖိ, ခီဖျိလၢမနုၤလဲၣ်, philosopher, ခီဖျိလၢမနုၤလဲၣ်, အဝဲဒၣ် ပှၤကူၣ်ဘၣ်ကူၣ်သ့တဖၣ်, အဝဲန့ၣ် တၢ်သ့ၣ်တဖၣ်အံၤန့ၣ်, ကဲ, တၢ်ကတိၤလၢခံ, အဝဲဒၣ် တၢ်ကတိၤလၢခံန့ၣ် တဲဝဲဒ်လဲၣ်, အဃိန့ၣ် ကစၢ်ယွၤန့ၣ် ဟဲအုၣ်က့ၤခီၣ်က့ၤပှၤ, အတၢ်ဘျုးတၢ်ဖှိၣ်လၢပဟ့ၣ်လၢ ပဟ့ၣ်က့ၤလၢအပှ့ၤတန့ၢ်ဘၣ်န့ၣ် အဝဲဟ့ၣ်ဟ့ၣ်ပှၤ အဝဲန့ၣ်သုမ့ၢ်နာ်ဒၣ်ဝဲအံၤန့ၣ် မ့ၢ်တၢ်စိတၢ်ကမီၤ, သုမ့ၢ်တနာ်ဘၣ်ဒီးတၢ်စိတၢ်ကမီၤတအိၣ်လီၤ. အဝဲန့ၣ် အဃိန့ၣ် ပလိၣ်ဘၣ်ဝဲဒၣ်ထဲကစၢ်ယ့ၣ်ၡူးခရံာ်လီၤ. မၤတၢ်ဆၢဒိၣ် 1 ဆၢဖိ 1 န့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်သးလၢအပျဲၢ်အဘီၣ်အသီတဘျီလီၤ. အဝဲတဲဝဲဒၣ် ကွၢ် အပျဲၢ်အဘီၣ်န့ၣ် ဖဲဖဲအဝဲသံကတီၢ် အဝဲသံလီၤန့ၣ် အဝဲအပျဲၢ်အဘီၣ်တစူၢ်နာ်အီၤလီၤ. တဲဝဲ ဒီးပကစၢ်ယွၤဒီတဂၤညါ ဘၣ်မနုၤလၢအဘၣ်သံလဲၣ်. ဒီးကစၢ်ယ့ၣ်ၡူးခရံာ်လီၣ်ဖျါထီၣ်သးလီၤ. ကစၢ်ယ့ၣ်ၡူးခရံာ်တဲဝဲ ယမၤနၢၤလံတၢ်သံလံ. အဝဲအံၤန့ၣ်မ့ၢ်ယၤလီၤ. အဝဲအံၤန့ၣ် ပကတဲမးလၢကစၢ်လၢ မ့ၢ်သုကစၢ်, အဝဲန့ၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မၤနၢၤတၢ်သံ, ကစၢ်ယ့ၣ်ၡူးခရံာ်မၤနၢၤဟီၣ်ခိၣ်, ကစၢ်ယ့ၣ်ၡူးခရံာ်မၤနၢၤမုၣ်ကီၤလံၢ်, အဝဲဟဲလီၣ်ဖျါထီၣ်သး, အဃိပလိၣ်ဘၣ်ကစၢ်ယ့ၣ်ၡူးခရံာ်, ထဲကစၢ်ယ့ၣ်ၡူးခရံာ်ပလိၣ်ဘၣ်. ဒီးအဂၤတမံၤန့ၣ် ပလိၣ်ဘၣ်ထဲယွၤအဘီအမုၢ်လီၤ. ဖဲဖဲမၤတၢ်ဆၢဒိၣ် 3 ဆၢဖိ 8 န့ၣ်, ကစၢ်ယ့ၣ်ၡူးခရံာ်န့ၣ် အဝဲတဲလီၤဆံၣ်စဲးတဲလီၤယွၤအဘီအမုၢ်အသီ 40 န့ၣ် အခီပညီန့ၣ် ဒ်သိးဒီးတၢ်မၢဖိတဖၣ်န့ၣ် အဝဲသုတအိၣ်ကွဲးသးဒီး မုၣ်ကီၤလံၢ်အဘီအမုၢ်တဂ့ၤ, တၢ်ခံးတၢ်နၤအဘီအမုၢ်တဂ့ၤ, ဒီးတၢ်ခံးတၢ်နၤအဘီအမုၢ်သုတမၤနၢၤဝဲသ့ၣ်တဂ့ၤ, တၢ်ခံးတၢ်နၤ အသုတလီၤတဲာ်လၢတၢ်ခံးတၢ်နၤအဘီအမုၢ်တဂ့ၤ, အဃိဒီးကစၢ်ယ့ၣ်ၡူးခရံာ်သိၣ်လိဝဲဒၣ်ယွၤအဘီအမုၢ်အသီ 40 လၢပျဲၢ်ဘီၣ်တဖၣ်အအိၣ်န့ၣ်, ဒီးမၤတၢ်ဆၢဒိၣ် 8 န့ၣ် တဲဝဲဒၣ်, ယကဟ့ၣ်လီၤသုစိကမီၤအိၣ်ခိး အပျဲၢ်ဘီၣ်ဒီးဃ့လၢထံကီၢ်, ကစၢ်ယွၤဧၢ နကမၤသီထီၣ်က့ၤပထံပကီၢ်စ့လဲၣ်, ဒ်သိးဒီး ဝံတဖၣ်တဲဝဲအသိး, ကစၢ်ခရံာ်တဲဝဲအိၣ်ခိး, ဖဲသးစီဆှံဟဲလီၤလၢသုလိၤန့ၣ် သုကကဲထီၣ်ပှၤအုၣ်သးတဖၣ်လၢ ကီၢ်ယူဒၤ, ဒီးစၤမရံ, ပကတဲမးလၢ ဒီးပၢၢ်တုၤလၢဟီၣ်ခိၣ်အကတၢၢ်, အဝဲန့ၣ် ကစၢ်ယ့ၣ်ၡူးခရံာ်အၢၣ်လီၤဝဲ, မၤတၢ်ဆၢဒိၣ် 1 ဆၢဖိ 8 န့ၣ်, မ့ၢ်မၤတၢ်ဆၢဒိၣ် 4 ဆၢဖိ 2 န့ၣ် ထဲကစၢ်ယ့ၣ်ၡူးခရံာ်လီၤ. အဝဲအုၣ်က့ၤခီၣ်က့ၤပှၤ, အမံၤတဖျၢၣ်အံၤလီၤ. မ့မ့ၢ်မၤတၢ်ဆၢဒိၣ် 3 ဆၢဖိ 8 န့ၣ်, ဆၢဒိၣ် 3 ဆၢဖိ 6 န့ၣ်, စီၤပ့းတရူးတဲဝဲ, မံၤအဂုၤအဂၤ, တၢ်ဂုၤအဂၤတအိၣ်ဒီးယၤ, ကျိၣ်ဧိၤစ့ဧိၤထူဧိၤလွဲဧိၤတအိၣ်ဒီးယၤ, တၢ်လၢအိၣ်ဒီးယၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. အဝဲန့ၣ် ပလိၣ်ဘၣ်ကစၢ်ယ့ၣ်ၡူးခရံာ်မံၤဧိၤလီၤ. ပကဟးဃုလၢတၢ်ဂၤတန့ၢ်ဘၣ်. ပှၤခီၣ်တဂ့ၤဘၣ်တဂၤန့ၣ် ဖးယံာ်ညီနီၤ, အဝဲဆ့ၣ်နီၤဃ့အီၣ်တၢ်န့ၣ်, ဖဲအဝဲဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အမံၤတဘျီဃီန့ၣ်, အဝဲမၤန့ၢ်တၢ်မၤဘျါတကတီၢ်ခါဒီးဂဲၤဆၢထၢၣ်က့ၤ. အဃိဒၣ်ဒီး ဖဲတၢ်သးခုကစီၣ်လီၤ. အ့းဖ့းစူးဆၢဒိၣ် 2 ဆၢဖိ 8 တဲဝဲဒၣ်, တၢ်သးခုကစီၣ်လၢမ့ၢ်ဝဲဒၣ် ယွၤအတၢ်ဟ့ၣ် တၢ်ဘျုးတၢ်ဖှိၣ်, အဝဲန့ၣ်ပှၤကိးဝဲဒၣ်လၢ ဒီးအဂၤတမံၤန့ၣ် ယတဲဝံၤလံ, ယိၤဟၣ် 3 ဆၢဖိ 16, ယိၤဟၣ် 14 ဆၢဖိ 6, အဝဲန့ၣ်, ကဲ, အဂၤတမံၤန့ၣ် ယွၤတၢ်အၢၣ်လီၤတၢ်ဘျုးတၢ်ဖှိၣ်, အဝဲအံၤန့ၣ် ဖဲမုၢ်ကီးပတဲလံ, တၢ်ဘျုးတၢ်ဖှိၣ်တခါအံၤန့ၣ် ပပှ့ၤလၢစ့တန့ၢ်ဘၣ်. အါစုအါဘျီယဲယသ့ၣ်ညါလီၤက့ၤယသးလၢ, အါစုအါဘျီယသမံသမိးလီၤယသး, ယတၢ်ဂ့ၤတအိၣ်နီတမံၤ, ဘၣ်အဝဲကစၢ်ယွၤအဘျုးအဖှိၣ်တဖၣ်အံၤန့ၣ် ဖးဒိၣ်ညီန့ၣ်, အဝဲန့ၣ်တဘျုးအါစုအါဘျီန့ၣ် ပဘါထုကဖၣ်မဲာ်ထံလီၤ. ပတၢ်တဂ့ၤ ပတဂ့ၤတဝါဘၣ်, ပှၤလၢတဂ့ၤတဝါဘၣ် ကစၢ်ယွၤဟဲဘှီက့ၤ, ပှၤတၢ်ဒဲးဘးဖိကစၢ်ယွၤဟဲဘှီက့ၤ, ဒီးပှၤလၢတဂ့ၤတဝါ ပှၤလၢတစီတဆှံ ပှၤလၢတတီတလိၤ ကစၢ်ယွၤဟဲဘှီက့ၤ, တၢ်တခါအံၤန့ၣ် တၢ်ဘျုးတၢ်ဖှိၣ်လီၤ. ပမ့ၢ်သ့ၣ်နီၣ်ထီၣ်က့ၤ စီၤယူဒၤသၣ်, ဒီးအဝဲဒၣ်သရၣ်ယူဒၤသၣ်ဒီး မနုၤလဲၣ် ဖုကိသးဖၠူ, တၢ်လၢကိသးဖၠူန့ၣ် ပှၤကညီအဆိကတၢၢ်တဂၤလၢမၤန့ၢ်တၢ်သးခုကစီၣ်လီၤ. အဝဲသုဘၣ်လိၣ်ဆိကမိၣ်လၢအသ့လံာ်သ့လဲၢ်အဃိဒီး အစံၣ်တဲၤတဲလီၤက့ၤတၢ်သးခုကစီၣ် ပဒိးန့ၢ်ဘၣ်က့ၤတဂ့ၤ. တၢ်လၢကိသးဖၠူန့ၣ် မ့ၢ်မၤလိဘၣ်အဂ့ၢ်န့ၣ် ပှၤအၢပှၤသီတဂၤ, ဒီးပှၤဃိာ်ဖိတဂၤ, အဝဲအကမၣ်ထီၣ်လီၤလၢန့ၣ် ပှၤဘၣ်လဲၤကဲကုၢ်, အလဲၤကဲကုၢ်လီၤန့ၣ် ပှၤလဲၤပှ့ၤန့ၢ်အီၤ, ပှၤလဲၤပှ့ၤန့ၢ်အီၤလီၤ ပှၤတဲဘၣ်အီၤတၢ်သးခုကစီၣ် ပှၤတဲအီၤလၢ ထဲကစၢ်ယ့ၣ်ၡူးခရံာ်လီၤ ပျၢ်နတၢ်ဒဲးဘးသ့, ဒီးထဲကစၢ်ယ့ၣ်ၡူးခရံာ်လီၤ အမၤဘျါက့ၤနၤသ့, ဒီးထဲကစၢ်ယ့ၣ်ၡူးခရံာ်လီၤ အဝဲမၤနၢၤက့ၤနတၢ်ခံးတၢ်နၤလၢနပူၤခါသ့ဒီး အဝဲတၢ်ထိးဘၣ်အသးနၤဧၢ. စးထီၣ်ဖဲန့ၣ် ကိသးဖၠူန့ၣ် အဝဲဆီတလဲက့ၤ, အဝဲဆီတလဲက့ၤန့ၣ် တမ့ၢ်ဆီတလဲယိယိဘၣ်, အဝဲဟးတဲပှၤကညီဒီး ပမ့ၢ်ကွၢ်က့ၤကီၢ်ပယီၤပူၤ ပှၤမၤန့ၢ်က့ၤတၢ်သးခုကစီၣ်ခီဖျိလၢအဝဲဒီဒူၣ်ညီ, တမ့ၢ်ထဲလၢပှၤကညီကလုာ်, ကခ့ၣ်ကလုာ်ပာ်အံၤ, အဝဲဒၣ်ကီၢ်ပယီၤပူၤကလုာ်တဖၣ်န့ၣ်ပာ်အံၤ, အဝဲန့ၣ်ပှၤအၢပှၤသီတဂၤလၢကစၢ်ယွၤဘှီန့ၢ်န့ၣ် အမ့ၢ်ကစၢ်ယွၤတၢ်ဘျုးလီၤ. အတၢ်ခါအံၤတမ့ၢ်ပတၢ်ဂ့ၤဘၣ်, အဝဲန့ၣ်ကစၢ်ယွၤတၢ်ဘျုးလီၤ. အဝဲန့ၣ် ပကဘၣ်မ့ၢ်ပှၤလၢအစူၢ်နာ်တၢ်အဃိလီၤ. တမ့ၢ်လၢပတၢ်ဂ့ၤအဃိဘၣ်. ကိသးဖၠူဆီတလဲက့ၤလၢအတၢ်နာ်အဃိလီၤ. Okay, ယအၢၣ်လီၤ ယကနာ်ကစၢ်ယွၤတဂၤအံၤလီၤ လၢအပျၢ်ယတၢ်ဒဲးဘးတဂၤ. လၢညါန့ၣ် ပမ့ၢ်တဲတီန့ၣ် ကိသးဖၠူန့ၣ် အတၢ်ဃူတၢ်ဖိးတအိၣ်ဘၣ်. အဝဲမၤသံဘၣ်ပှၤကညီ, အဝဲကဲဘၣ်ကုၢ်, အဝဲသူၣ်က့ၣ်သးကါဘၣ်, အဝဲသးတမုာ်ဘၣ်. အဃိဒီးယနာ်လၢပဝဲဒၣ်ပကျါန့ၣ် ကစၢ်ယွၤဆှၢပှၤဖဲအံၤန့ၣ် အတမ့ၢ်လၢပဂ့ၤအဃိဘၣ်န့ၣ် မ်ပကထံၣ်လီၤမး. ယဲဒၣ်ယထံၣ်မးနီၤ, ယထီၣ်ဘၣ်ကၠိတၢ်လီၢ်တတီၤတတီၤ ထံကီၢ်တဘ့ၣ်တဘ့ၣ်, တမ့ၢ်လၢယဂ့ၤအဃိဘၣ်, ကစၢ်ယွၤအဘျုးအဖှိၣ်အဃိ, ကစၢ်ယွၤတၢ်ဂ့ၤအဃိ, တိၢ်နီၣ် ပဝဲလၢပမ့ၢ်ပှၤခရံာ်ဖိ, တၢ်မၢဖိတဖၣ်, တၢ်အိၣ်ဖှိၣ်ခိၣ်နၢ်တဖၣ်, ပှၤခရံာ်ဖိကိးဂၤတမ့ၢ်လၢအစိာ်တၢ်သးခုကစီၣ်ခဲလၢာ်ဘၣ်. ဘၣ်မနုၤအဃိလဲၣ်. ပှၤခရံာ်ဖိကိးဂၤဒဲးန့ၣ် အတမ့ၢ်လၢအစိာ်တၢ်သးခုကစီၣ်ကိးဂၤဒဲးဘၣ်. ဘၣ်မနုၤအဃိလဲၣ်. အတနၢ်ပၢၢ်ဝဲဒၣ် မးသဲ 24 ဆၢဖိ 14 တၢ်သးခုကစီၣ်လၢကစၢ်ယ့ၣ်ၡူးခရံာ်တဲဝဲ, ဖဲလၢ တၢ်သးခုကစီၣ်မ့ၢ်ရၤလီၤသးလၢဟီၣ်ခိၣ်ဒီဘ့ၣ်န့ၣ် မုၢ်နံၤခံကတၢၢ်န့ၣ်ကဟဲဖဲန့ၣ်လီၤ. ကဲ ဘၣ်မနုၤ နမ့ၢ်ကွၢ်လၢ 28:16, အဝဲန့ၣ် ကဲ ပှၤလၢအစံးလီၤသးလၢအမ့ၢ်ပှၤစိာ်တၢ်သးခုကစီၣ်ဘၣ်ဆၣ် တကတိၤကစၢ်ယ့ၣ်ၡူးခရံာ်ဘၣ်, ဘၣ်မနုၤအဃိလဲၣ်. ပှၤတနီၤနီၤတဲလီၤသးလၢအကဲပှၤစိာ်တၢ်သးခုကစီၣ်, အကဲတၢ်အိၣ်ဖှိၣ်သရၣ်, အကဲခိၣ်နၢ် လၢတၢ်သးခုကစီၣ်တၢ်မၤ, ဘၣ်ဆၣ်တကတိၤကစၢ်ယ့ၣ်ၡူးခရံာ်အဂ့ၢ်နီတစဲးဘၣ်, နီတဘီဘၣ်, ကစၢ်ယ့ၣ်ၡူးခရံာ်တဟးထီၣ်လၢထးခိၣ်နီတဘီဘၣ်, ဘၣ်မနုၤအဃိလဲၣ်. တသ့ၣ်ညါဝဲဒၣ် မၤတၢ်ဆၢဒိၣ် 1, မၤတၢ်ဆၢဖိ 1, မၤတၢ်ဆၢဒိၣ် 1, ဆၢဖိ 3 ဒီးဆၢဒိၣ် 8 လီၤ. ဒီးတသ့ၣ်ညါဝဲဒၣ်မးသဲ အဆၢဒိၣ် 16 အဆၢဖိ 13 တုၤလၢ 19 ဘၣ်. အဝဲအံၤန့ၣ် ပမ့ၢ်တဒုးထံၣ်ပှၤလၢကစၢ်ယ့ၣ်ၡူးခရံာ်လၢအဘၣ်ဘၣ်ဒီး လၢအမ့ၢ်အတီဘၣ်ဒီး မ့ၢ်ပတၢ်ကမၣ်လီၤ. တၢ်ကမၣ်ကလီၤတီလၢပခိၣ်လီၤ. အဝဲဒၣ် အဃိန့ၣ်ဒီး နမ့ၢ်ကွၢ်က့ၤမးသဲ 16, 13 တုၤလၢ 19 န့ၣ် ကစၢ်ယ့ၣ်ၡူးခရံာ်သံကွၢ်အပျဲၢ်ဘီၣ်, ယမ့ၢ်မတဂၤလဲၣ်. အပျဲၢ်ဘီၣ်ဒီဒူၣ်ညါတဲညါ, နမ့ၢ်ဝံ, နမ့ၢ်ပှၤလုၢ်တၢ်ဒိၣ်, နမ့ၢ်သရၣ်, နမ့ၢ်ဝဲဒၣ် အဝဲဒၣ်စီၤယိၤဟၣ်ဘျၢတၢ်, နမ့ၢ်ဝံယၡါယၤ, နမ့ၢ်အ့လံယၤ, ကစၢ်ယွၤ ကစၢ်ခရံာ်တစံးဆၢနီတဖျၢၣ်. ဘၣ်ဆၣ်သနာ်က့ဒီး စီၤပ့းတရူး တၢ်လၢမူခိၣ်နီၤတဲဘၣ်အီၤ, အဝဲတဲ ယ့ၣ်ၡူးဧၢ, နမ့ၢ်ခရံာ်ယွၤလၢအမူဝဲတဂၤအဖိခွါလီၤ. တၢ်လၢခရံာ်န့ၣ်အိၣ်ဒီးအခီပညီ, ခရံာ်န့ၣ်အခီပညီန့ၣ် ပှၤလၢဘၣ်တၢ်ဖှူအီၤလၢလီၤလီၤဆီဆီ, တၢ်လၢလံာ်စီဆှံအလီၢ်လံၤန့ၣ် ပှၤလၢဘၣ်တၢ်ဖှူအီၤန့ၣ် အိၣ်သၢကလုာ်လီၤ. စီၤပၤ, ပှၤလုၢ်တၢ်ဒိၣ်ဒီးဝံ, ကစၢ်ယ့ၣ်ၡူးခရံာ်မ့ၢ်တၢ်တဖၣ်အံၤခဲလၢာ်လီၤ. စီၤပၤလၢဟဲမၤဟးဂီၤကွံာ်မုၣ်ကီၤလံၢ်, ဝံလၢအဟဲဒုးထံၣ်လီၤက့ၤပှၤဒီးကစၢ်ယွၤအကျဲ အမ့ၢ်ကျဲ, ပှၤလုၢ်တၢ်ဒိၣ်လၢဟဲလုၢ်လီၤသးလၢပတၢ်ဒဲးဘးအဂီၢ်, အဝဲအံၤန့ၣ် မ့ၢ်ဝဲဒၣ် ပကစၢ်ယ့ၣ်ၡူးခရံာ်. အဃိဒီး ပှၤခရံာ်ဖိအါမး လဲၤထီၣ်သရိာ်စိမိၤ တနၢ်ပၢၢ်ကစၢ်ယ့ၣ်ၡူးခရံာ်ဘၣ်. အဝဲအံၤန့ၣ်ခီဖျိလၢမနုၤလဲၣ်, မ့ၢ်လၢ ပခိၣ်ပနၢ်တဖၣ် တတဲ အထးခိၣ်တဟူးထီၣ်နီတဘီဘၣ်လၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်မတဂၤလဲၣ်, ကစၢ်ယ့ၣ်ၡူးခရံာ်န့ၣ် ဘၣ်မနုၤပဘၣ်နာ်ကစၢ်ယ့ၣ်ၡူးခရံာ်လဲၣ်, ဒီးကစၢ်ယ့ၣ်ၡူးခရံာ်န့ၣ် အဒိၣ်ကတၢၢ်န့ၣ် တပလၢၢ်ဘၣ်ကစၢ်ယ့ၣ်ၡူးခရံာ်ဘၣ်. ဒီးအါန့ၢ်န့ၣ်န့ၣ် တၢ်ကီတၢ်ခဲန့ၣ် other motives အတၢ်သူၣ်ဆူၣ်သးဂဲၤလၢတၢ်အဂၤဟီ, တဲလၢတၢ်အဂၤဟီ, တဲလီၤနံၤတၢ်ဟီ, တဲလီၤလၢအကစၢ်စိကမီၤဟီ, တဲလီၤလၢအကစၢ်လီၢ်လၤဟီ, တဲလီၤလၢအကစၢ်ကျိၣ်စ့ဟီ, အဝဲအံၤန့ၣ် တၢ်အုၣ်က့ၤခီၣ်က့ၤ ပှၤကညီတမၤန့ၢ်ဘၣ်. ပမ့ၢ်တတဲကစၢ်ယ့ၣ်ၡူးခရံာ်ဘၣ်, ပမ့ၢ်တသူၣ်ဒူသးဒူဒ်သိးဒီးစီၤပ့းတရူး, စီၤပ့းတရူးတဲဝဲ တၢ်သူၣ်ဒူသးဒူဂၤအံၤ အဟဲလၢကစၢ်ယ့ၣ်ၡူးခရံာ်လီၤ. အဃိဒီး မံၤဂၤတအိၣ်ဘၣ် လၢကဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် ထဲကစၢ်ယ့ၣ်ၡူးခရံာ်အမံၤလီၤ. အဝဲတဲဝဲဒူဒူလီၤ. ဒီးအဝဲတဲဝံၤဒီးအဝဲလီၤဃိာ်ပူၤလီၤ. စီၤပ့းတရူး, စီၤပီလူး, အဝဲတဲဝဲဘါထုကဖၣ်လၢယဂီၢ် လၢအဝဲအိၣ်လၢဃိာ်ပူၤခါန့ၣ် ဒ်သိးယကအဲၣ်ထီၣ်ယထးခိၣ်ဒူဒူ, ယကတဲတၢ်သးခုကစီၣ်, ယကတဲကစၢ်ယ့ၣ်ၡူးခရံာ်အဂ့ၢ်, ယကမၤလီၤပှီၢ်ကွံာ်မုၣ်ကီၤလံၢ်တၢ်ဖံးတၢ်မၤ. ပဝဲဒၣ်ခိၣ်နၢ်တဂၤလၢ အမ့ၢ်တပလၢၢ်ဘၣ်ကစၢ်ယ့ၣ်ၡူးခရံာ်ဘၣ်န့ၣ် ပကဟ့ၣ်ပှၤဂၤကစၢ်ယ့ၣ်ၡူးခရံာ်တသ့ဘၣ်. ကစၢ်ယ့ၣ်ၡူးခရံာ်တဟးထီၣ်လၢပထးခိၣ်ဘၣ်. ကစၢ်ယ့ၣ်ၡူးခရံာ် အတလၢပှဲၤလၢပဂီၢ်ဘၣ်. ကျိၣ်စ့န့ၣ် မ့ၢ်ကလၢပှဲၤလၢပဂီၢ်, ပှၤကညီန့ၣ်ကလၢပှဲၤလၢပဂီၢ်, တၢ်ထူးတၢ်တီၤန့ၣ်ကလၢပှဲၤလၢပဂီၢ်, လီၢ်လၤန့ၣ်ကလၢပှဲၤလၢပဂီၢ်, ကစၢ်ယ့ၣ်ၡူးခရံာ်မ့တမ့ၢ်လၢပှဲၤလၢပဂီၢ်န့ၣ် motive အဂၤကဟဲနုာ်လီၤခဲလၢာ်လီၤ. အဃိဒီးမုၢ်မဆါတနံၤညါအံၤန့ၣ် အဝဲတၢ်အိၣ်ဖှိၣ် ပကဘၣ်ဟံးဃာ်တၢ်ဝဲ ဒ်မ့ၢ်ခိၣ်နၢ်တဂၤ, ပသုတဘၣ်လိၣ်ဟးတဲလီၤနံၤတၢ်, ပဟးတဲလၢတၢ်အဂၤ, ဟးတဲလၢ ပကဘၣ်တဲတၢ်မူထီၣ်ဂဲၤထီၣ်, ကစၢ်ယ့ၣ်ၡူးခရံာ် မ့ၢ်မတဂၤလဲၣ်, ကစၢ်ယ့ၣ်ၡူးခရံာ်အရ့ဒိၣ်ဝဲထဲလဲၣ်, ဒီးပလီၤဆီဒ်လဲၣ်, တၢ်စိတၢ်ကမီၤဒ်လဲၣ်, ပကဘၣ်ပလၢၢ်ဘၣ်လၢအဆိ, အဝဲန့ၣ်မ့ၢ်တၢ် အဝဲဃ့ထုကဖၣ်မး KHTH ကပလၢၢ်ဘၣ်ဝဲ တၢ်စိတၢ်ကမီၤဝဲအံၤလီၤ. ကဆီတလဲ တၢ်သးခုကစီၣ်ပျီ ဒ်သိးဒီးစီၤပ့းတရူး စီၤပီလူး အဝဲန့ၣ်မၤဝဲအသိးန့ၣ်လီၤ. အဃိဒီး မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပဒီပုၢ်ဝဲၢ်ကိးဂၤဒဲး ပှၤစိာ်တၢ်သးခုကစီၣ်သ့ၣ်တဖၣ်အံၤန့ၣ်, ကစၢ်ယ့ၣ်ၡူးခရံာ်ကမူဝဲကလၢထီၣ်ပှဲၤထီၣ်, ကစၢ်ယွၤအဘီအမုၢ်ကလၢထီၣ်ပှဲၤထီၣ်, ယွၤအသးစီဆှံစိကမီၤကလၢမၤတၢ်, ဒီးကထံၣ်သးသမူသ့ၣ်တဖၣ်လၢ အတနၢ်ပၢၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ်, ဘၣ်မနုၤလၢပလိၣ်ဘၣ်ကစၢ်ယ့ၣ်ၡူးခရံာ်သ့ၣ်တဖၣ်, ဘၣ်မနုၤလၢ ပဘၣ်စူၢ်ဘၣ်နာ်ကစၢ်ယ့ၣ်ၡူးခရံာ်တနၢ်ပၢၢ်ဝဲတဖၣ်န့ၣ်, ပှၤစိာ်တၢ်သးခုကစီၣ်တဖၣ်ကကဲထီၣ်တၢ်အုၣ်သး, ဝဲန့ၣ်မ့ၢ်တၢ်ဘါထုကဖၣ်လီၤ. ဒီးသးပ့ၤနီၣ်တဂ့ၤ, ပတၢ်အိၣ်ဖှိၣ် လၢကစၢ်ယွၤဟ့ၣ်ပှၤတၢ်သးခုကစီၣ် တၢ်လီၢ်လၢပအိၣ်န့ၣ် မ့ၢ်ပတၢ်သးခုကစီၣ်ပျီလီၤ. ခဲအံၤန့ၣ် သူမှဲခံန့ၣ် မ့ၢ်ပတၢ်သးခုကစီၣ်ပျီလီၤ. ယနာ်လၢသုကဘါထုကဖၣ်လၢသးဒီဖျၢၣ် လၢကစၢ်ယွၤမဲာ်ညါ ကမၤစၢၤသးသမူသ့ၣ်တဖၣ်, အဝဲန့ၣ်မ့ၢ်တၢ်ဃ့ထုကဖၣ် ဒီးတၢ်ဆၢဂ့ၤဆၢဝါစ့ၢ်ကီး ဒီးတၢ်နာ်မ့ၢ်နီၤ. အဝဲန့ၣ်မ်ကစၢ်ယွၤကဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. အၤမ့ၣ်.